ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ဒီးတဟါညါအံၤ ဒီပုၢ်ဝဲၢ်သ့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါ လၢ မတံၣ်ဆိ online အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ် တဲဝဲဒၣ်လၢ ชายชาวจีน เหยื่อแก๊งคอลที่ BGF ช่วยเหลือ เสียชีวิตหนึ่งราย ระหว่างรอกลับประเทศ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢတရူးခွါတဂၤ လၢဘၣ်တၢ်လံၣ်အီၣ်အီၤ လၢအဝဲဒၣ် call center လၢသူမှဲကၢၢ်ခိၣ် လၢ BGF မၤထူၣ်ဖျဲးထီၣ်အီၤအံၤန့ၣ် အဝဲသံကွံာ်ဝဲဒၣ် ဖဲအိၣ်ခိးလၢကက့ၤဝဲဒၣ်လၢတရူးကီၢ်အဆၢကတီၢ်ခါန့ၣ်လီၤ. အခီပညီန့ၣ်ဒီး ဖဲပှၤတဟဲအိၣ်က့ၤအီၤဒံးဘၣ်အခါန့ၣ် အဝဲသံကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲ 28 2 2025 ဖဲမုၢ်ဃ့ၢ်လီၤ 4 နၣ်ရံၣ် အမံးနံး 40 န့ၣ်လီၤ. ဒီးမၤတဘၣ်ဘၣ် တၢ်အံၤတၢ်အဂၤအါအဂၤဂီၢ်လၢက့ၢ်ဆီန့ၣ် ဒုးတၢ်ကအိၣ်ဒီးအဆိးက့မံနီၤကအိၣ်ဒီး အဘၣ်ဒိဘၣ်ထံးတနီၤနီၤဒၣ်ဃီ ဘၣ်ဆၣ်နာ်က့ဒီးတမံၤဂ့ၤတလါဂ့ၤဒုးသံလံ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ တၢ်ကစီၣ်ကွဲးဝဲဒၣ်ဆူမဲာ်ညါ ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ပယီၤအတၢ်ကစီၣ်သန့တခါ The Irrawaddy အဝဲကွဲးဖျါထီၣ်ဝဲဒၣ်ဖဲ 28 2 2025 ပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်တရူးခွါတဂၤ လၢဘၣ်တၢ်မၤစၢၤထူၣ်ဖျဲးထီၣ်ကွံာ်အီၤလၢ BGF အဆၢကတီၢ်ခါန့ၣ် တဲဝဲဒၣ် ဖဲအဝဲအိၣ်ခိးဝဲဒၣ် အပဒိၣ်ပပှၢ် လၢကဟဲဟံးန့ၢ်က့ၤအီၤ အဆၢကတီၢ်ခါန့ၣ်ဒီး အဝဲသံကွံာ်ဝဲဒၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်သုးခိၣ် နၢမီစီ BGF အပှၤကတိၤတၢ်ပၢန့ၣ်လီၤ. တၢ်ကစီၣ်န့ၣ် သုးခိၣ်နၢမီစီ ပာ်ဖျါထီၣ်ဝဲဒၣ်ကကါအံၤ ပှၤဝဲအံၤန့ၣ် သံလၢမုၢ်သၢနံၤဖဲအပူၤကွံာ်လံ. တနံၤညါလၢယိၤကီၢ်န့ၣ်ဒီးမုၢ်ယဲၢ်နံၤ အတၢ်ဆါန့ၣ် တဲဝဲဒၣ်ပှၤဝဲအိၣ်ဒီးအတၢ်ဆါဒီး အိၣ်ဒီးအသူၣ်တၢ်ဆါ ယိၤတဲဝဲဒၣ်လၢ ปัญหาตับเรื้อรัง အသူၣ်တၢ်ဆါန့ၣ် အတၢ်န့ၣ် ဘၣ်န့ၢ်အီၤဖးယံာ်လံတဲဝဲ ဒီးတဲဝဲဒၣ်ပှၤဝဲအံၤန့ၣ် မၤတၢ်လၢ KK Park လၢအပူၤကွံာ် လၢအဝဲရၤမတံအဝ့ၢ် လၢကညီကီၢ်တကပၤန့ၣ်လီၤ. ဝံၤဘျီန့ၣ် သုးခိၣ်နၢမီစီတဲဝဲဒၣ်လၢပှၤဝဲအံၤန့ၣ် ဘၣ်တူၢ်ဝဲဒၣ်ဒီးအသူၣ်တၢ်ဆါတခါအံၤန့ၣ် နွံလါလံ. ဒီးအတၢ်ဆါန့ၣ်ဒီး ပာ်ဖျါထီၣ်ဝဲဒၣ်ဒ်အမ့ၢ် အဟုးအသူၣ် သူၣ်ကးသးကး ဟုးဖၢကးဝဲမ့ၢ်ဒ်လဲၣ်နီၤ ကလံၤဆီၣ်ဧါ လၢအဟုးဖၢပူၤန့ၣ် တဲဝဲဒၣ်အတၢ်န့ၣ်နးထီၣ်န့ၢ်အီၤန့ၣ် အိၣ်ဝဲဒၣ်လွံၢ်လါလံ. ဒီးတဲဝဲဒၣ်တရူးခွါတဂၤအံၤန့ၣ် အဝဲပာ်ဖျါထီၣ်ဝဲအတၢ်ဟဲနုာ်လီၤ လၢကညီကီၢ်သ့လၢကျဲဒ်အံၤ တဲဝဲအဝဲစးထီၣ်ဆိဝဲဒၣ် ဟးထီၣ်ဝဲဒၣ်လၢတရူးကီၢ်န့ၣ် တရူးကီၢ်န့ၣ်ဒီး ဟဲခီလီၤဝဲဒၣ်လၢ Vietnam အကီၢ်, Vietnam အကီၢ်ဝံၤဘျီန့ၣ်ဒီး ဟဲခီလီၤဝဲဒၣ် ကဘၣ်မ့ၢ်လါဝဲ Cambodia ဝံၤမးန့ၣ်ဒီး ဟဲနုာ်လီၤကဒီးဝဲဒၣ်လၢယိၤကီၢ်, ယိၤကီၢ်ဝံၤဘျီန့ၣ် ဟဲနုာ်လီၤဝဲဒၣ်လၢကညီကီၢ်တကပၤကဒီးန့ၣ်လီၤ. တပာ်ဖျါဒုးတပာ်ဖျါဝဲဒၣ်ဘၣ် မ့ၢ်အဟဲဝဲဒၣ်လၢကျဲဒ်လဲၣ် ဟဲဝဲဒၣ်ကလဲၣ် မ့ၢ်ပှၤလံၣ်အီၣ်အီၤခီဧါ မ့ၢ်မခီမ့ၢ်အကစၢ်ဟဲဝဲခီဧါ တဲတဘၣ်ဘၣ် တဲဝဲဒၣ် တၢ်ကစီၣ်န့ၣ်ဒုး တပာ်ဖျါဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး သုးခိၣ်နၢမီစီန့ၣ် အဝဲပာ်ဖျါထီၣ်ကဒီးဝဲဒၣ်ကကါအံၤ တဲဝဲဒၣ်လၢ ကလုာ်ဂၤလၢဘၣ်တၢ်မၤထူၣ်ဖျဲးထီၣ်အီၤသ့ၣ်တဖၣ်အံၤန့ၣ် တဲဝဲဒၣ်အါဒံအါဂၤ, အါဒံအါဂၤ, အသုဝဲသ့ၣ်တဖၣ်န့ၣ် အိၣ်ဒီးအက့ၢ်အဂီၤလၢနးတချုးတဲဝဲ, ယိၤကွဲးဝဲဒၣ်ကကါအံၤ ผู้ต้องขังชาวต่างชาติบางคนที่ถูกปล่อยมีสภาพร่างกายย่ำแย่ အ body အနီၢ်ခိန့ၣ် တူၢ်ဘၣ်တၢ်နးဒိၣ်မး, ပှၤသ့ၣ်တဖၣ်အံၤန့ၣ် သုးခိၣ်နၢမီစီတဲဝဲဒၣ်လၢအနးနးသ့ၣ်တဖၣ်န့ၣ်ဒီး ဘၣ်တၢ်ခွဲးဖးအသုဝဲသ့ၣ်တဖၣ် ဒ်သိးဒီးကဒိးတၢ်ကူစါယါဘျါန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ပဝဲဒၣ် BGF န့ၣ် ပပာ်လုၢ်ပာ်ပှ့ၤပှၤသးသမူသ့ၣ်တဖၣ်အံၤ ဆိလၢပှၤဂၤမဲာ်ညါလီၤ. ဒီးပှၤဆိးက့ဆါဘီဒ်အံၤသ့ၣ်တဖၣ်န့ၣ် ပပာ်ပနီၣ်ဆိဘၣ်စၢၤအမံၤ လၢကက့ၤဘၣ်လၢအကီၢ်လၢတၢ်မဲာ်ညါကတၢၢ်န့ၣ်လီၤ. အဃိသတးဒီးန့ၣ်ဒီး ပတအဲၣ်ဒိးဟ့ၣ်ကဲထီၣ်တၢ်တံာ်တာ်ဘျးက့ၤ ကဲထီၣ်တၢ်နီၢ်ကတုၤဘၣ် ဒ်သိးဒီးပှၤသ့ၣ်တဖၣ်ကက့ၤဆိဘၣ်အဂီၢ်န့ၣ်လီၤ. အဝဲန့ၣ်လၢ BGF တကပၤပာ်ဖျါဝဲဒၣ်ကကါန့ၣ် ဝံၤဘျီန့ၣ် သုးခိၣ်နၢမီစီန့ၣ်ဒီး တဲဝဲဒၣ် ကဒီးဝဲဒၣ်ကကါအံၤ တဲဝဲဒၣ်တရူးပှၤထံဖိကီၢ်ဖိ အဂၤ 5000 လၢဘၣ်တၢ်မၤထူၣ်ဖျဲးထီၣ်အီၤ လၢတၢ်လံၣ်အီၣ်လီအီၣ်အလီၢ် လၢစွ့ၤကိၢ်ကိၤမ့ၢ်ဂ့ၤ လၢ KK Park မ့ၢ်ဂ့ၤန့ၣ် တဲဝဲဒၣ်တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ် ပှၤအဂၤ 5000 ဘျဲၣ်ထဲတရူးအံၤန့ၣ် တဲဝဲဒၣ် က့ၤဘၣ်ဒံးလၢအထံအကီၢ် ဒၣ်တၢ်ထဲ 621 ဂၤဒံးလီၤ. ဝံၤဘျီဒ် အဝဲတဲဝဲဒၣ်ကကါအံၤ လၢယိၤကျိာ်တဲဝဲ เราไม่สามารถปฏิบัติต่อเขาเหมือนนักโทษ หรือกักขังพวกเขาได้ သုးခိၣ်နၢၤမီၤစီၤတဲဝဲဒၣ်လၢ ပကမၤအီၤဒ်သိးဒီး အဝဲကဲပှၤမၤတၢ်ကမၣ်န့ၣ်တသ့ဘၣ်, ပကဒုးဃာ်အီၤတသ့ဘၣ်. ဝံၤဘျီန့ၣ် တဲဝဲဒၣ် เมื่อเวลาผ่านไปพวกเขาก็มีความต้องการเพิ่มขึ้น ခဲခါအံၤန့ၣ် ပှၤလၢပမၤစၢၤထူၣ်ဖျဲးသ့ၣ်တဖၣ်န့ၣ်ဒီး အခီပညီန့ၣ် တဲဝဲဒၣ်လၢပတဒုးဃာ်အီၤဘၣ်, ပတကၢတံၢ်မဒုမတၤအီၤဘၣ် တဲဝဲဒၣ်. ဘၣ်ဆၣ်သနာ်က့ တုၤမ့ၢ်လၢပမၤစၢၤထူၣ်ဖျဲးထီၣ်အီၤအနံၤအါလါအါဘျီန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အိၣ်ဒီးအတၢ်လိၣ်ဘၣ်သ့ၣ်တဖၣ်န့ၣ် ပိာ်ထွဲထီၣ်အခံစ့ၢ်ကီးလီၤ. ဒီးတနီၤနီၤန့ၣ် တဲဝဲဒၣ် သံကွၢ်ဝဲဒၣ်ချုးလီၤခံ လၢကက့ၤဘၣ်လၢအဒၢးအလီၢ်ဆံးယံၤလဲၣ် တဲဝဲဒၣ်ကကါန့ၣ်. အဃိသတးဒီးန့ၣ်ဒီး တဲဝဲဒၣ်လၢကဒဲကဒဲအကျါန့ၣ် လၢပှၤလၢဘၣ်တၢ်မၤထူၣ်ဖျဲးအီၤသ့ၣ်တဖၣ်အဂၤ 10000 အကျါအံၤန့ၣ် တနီၤနီၤန့ၣ် အ့ၣ်လိာ်အသးဒၣ်ဝဲအိၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တၢ်အ့ၣ်လိာ်ဆိးက့လိာ် ဒိလိာ်သးတီၢ်လိာ်သး အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် သုးခိၣ်နၢၤမီၤစီၤတဲဝဲဒၣ်လၢ ခီဖျိလၢတၢ်ဒ်အံၤသ့ၣ်တဖၣ်ကဲထီၣ်အသးန့ၣ်ဒီး BGF အသုးသ့ၣ်တဖၣ်န့ၣ် ဘၣ်ဟံးဝဲဒၣ်တၢ်ဘံၣ်တၢ်ဘၢလၢပှၤသ့ၣ်တဖၣ်အံၤအဂီၢ်န့ၣ် တစှၤန့ၢ်ဒံးအဂၤ 2000 ဘၣ် တဲဝဲဒၣ်. ဘၣ်ကွၢ်န့ၢ်ပှၤသ့ၣ်တဖၣ်အတၢ်ဘံၣ်တၢ်ဘၢ ဒ်အမ့ၢ် ပှၤသ့ၣ်တဖၣ်န့ၣ် သုတကတၢၢ်ထီၣ်အ့ၣ်လိာ်ဆိးက့လိာ်အသးတဂ့ၤ, ဝံၤဘျီန့ၣ်ဒီး ဒ်သိးလၢပှၤသ့ၣ်တဖၣ်သုတစံၣ်ဖျဲးထူၣ်ဖျဲးတဂ့ၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢတဘျီဘျီ တၢ်ကီတၢ်ခဲကဲထီၣ်အသးအိၣ်စ့ၢ်ကီးဝဲ ခီဖျိလၢတၢ်ကတိၤတဒ်သိးလိာ်သးဘၣ်, တၢ်နၢ်တပၢၢ်လိာ်သးဘၣ်, ကဲထီၣ်စ့ၢ်ကီးတၢ်ကီတၢ်ခဲဖးဒိၣ် လၢတၢ်အံးထွဲကွၢ်ထွဲပှၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ဝံၤဘျီန့ၣ် အဝဲပာ်ဖျါထီၣ်ကဒီးဝဲဒၣ်ကကါအံၤ, တဲဝဲဒၣ်တၢ်အံးထွဲကွၢ်ထွဲပှၤသ့ၣ်တဖၣ်အံၤန့ၣ်ဒီး စးထီၣ်လၢ ဘၣ်တၢ်မၤထူၣ်ဖျဲးအီၤ တုၤလၢဆၢကတီၢ်နီၣ်ဂံၢ်ခါအံၤ ဒ်အမ့ၢ်ဝဲဒၣ် တၢ်ဆှၢထီၣ်ဆှၢလီၤ အဝဲဒၣ်မ့ၣ်အူစဲးဖီကဟၣ်သိပှ့ၤသ့ၣ်တဖၣ် ဒီးတၢ်လုၢ်တၢ်ပှ့ၤအဂုၤအဂၤသ့ၣ်တဖၣ်န့ၣ် လၢာ်ဝဲဒၣ်စ့န့ၣ် တစှၤန့ၢ်ဒံး 95,000 လၢ dollar ဘၣ်လံ. အဝဲန့ၣ်ထဲလၢတၢ်သူတၢ်သွဲလၢန့ၣ်သ့ၣ်တဖၣ်လီၤ. တၢ်အီၣ်တၢ်အီဒ်န့ၣ် တဲဝဲဒၣ် တနံၤဘၣ်တနံၤန့ၣ် တစှၤန့ၢ်ဒံး 30,000 ဘၣ် တဲဝဲဒၣ်ကန့ၣ် လၢ dollar. အဃိသတးဒီးန့ၣ်ဒုးဖးန့ၣ် တၢ်အီၣ်တၢ်အီပှ့ၤဒီးလၢရၤရၤ တၢ်အံးထွဲကွၢ်ထွဲလၢအဂုၤအဂၤသ့ၣ်တဖၣ်ဒီးလၢရၤရၤလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါကကအံၤနၤဧၢ တစဲးဖိ တဲဝဲဒၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢအဂၤအိၣ်တစဲးဖိ ကွဲးဝဲဒၣ်ကကအံၤ တဲဝဲဒၣ် แหล่งข่าวกล่าวว่า จีนกำลังพยายามสอนบทเรียนให้กับ BGF โดยจงใจชะลอกระบวนการส่งตัวกลับประเทศ ထံၣ်ဧါန့ၣ် မ့မ့ၢ်တမ့ၢ်ဒုးတဲတဘၣ်ဘၣ် တဲဝဲဒၣ်တၢ်မၤတဘျီညါအံၤန့ၣ် တရူးဘၣ်သးသိၣ်လိဝဲဒၣ် BGF ကဟ့ၣ်ဝဲဒၣ် BGF တၢ်သိၣ်လိဖးဒိၣ်တခါ ခီဖျိဒ်လဲၣ်န့ၣ် တဲဝဲဒၣ်တရူးန့ၣ် တဟဲဟံးက့ၤဝဲဒၣ် အပှၤထံဖိကီၢ်ဖိသ့ၣ်တဖၣ်ဘၣ်တထံၣ်ဃီ တဟဲဟံးဝဲဒၣ်ဒံးဘၣ်. အခီပညီအဲၣ်ဒိးတဲဝဲဒၣ်လၢမ့ၢ်ဟဲဟံးက့ၤဝဲဒၣ်ဖဲဂီၤဖဲဟါ အံၤန့ၣ်သ့လီၤ. ဘၣ်ဆၣ်သနာ်က့ တဟဲဟံးဝဲဒၣ်ဒံးဘၣ်. အဲၣ်ဒိးဟ့ၣ်ဝဲဒၣ် BGF တၢ်သိၣ်လိ ဝံၤဘျီန့ၣ် တဲဝဲဒၣ် BGF กำลังดิ้นรน หลังจากที่ประเทศไทยตัดการจ่ายไฟฟ้า เชื้อเพลิง และความจำเป็นอื่นๆ အဃိသတးဒီးန့ၣ် ဟ့ၣ်ဝဲဒၣ်တၢ်သိၣ်လိဖဲလၢ ယိၤဒီၣ်တဲာ်ကွံာ်ဝဲဒၣ်မ့ၣ်အူဖးဆါဒီးသိချါသ့ၣ်တဖၣ်ဝံၤအလီၢ်ခံန့ၣ်လီၤ. တရူးန့ၣ်ဒုးသ့ၣ်ညါဝဲဒၣ် လၢယိၤန့ၣ်မ့ၢ်ဒီၣ်တဲာ်ဝဲဒၣ်မ့ၣ်အူဖးဆါ သိသ့ၣ်တဖၣ် internet သ့ၣ်တဖၣ်ဝံၤန့ၣ်ဒုး လီၤတံၢ်လီၤ BGF န့ၣ် ကဘၣ်သဂၢၢ်ဒီးတၢ်ကီတၢ်ခဲ အဃိသတးဒီးန့ၣ် တရူးန့ၣ် အဲၣ်ဒိးသိၣ်လိဝဲဒၣ် BGF ဘၣ်ဃးဒီး တၢ်နးတၢ်ဖှီၣ်တၢ်နးတၢ်ကျံၤတခါအံၤန့ၣ်လီၤ. အဲၣ်ဒိးတဲဝဲဒၣ်လၢနတူၢ်ဘၣ်န့ၣ် နဒွးဘၣ်လံဧါ ကကန့ၣ်အသု ယဆိကမိၣ် အဝဲန့ၣ်မ့တမ့ၢ်ဒုးတဲတဘၣ်ဘၣ် တၢ်ကစီၣ်တနီၤနီၤန့ၣ် ပာ်ဖျါဝဲဒၣ်ကကန့ၣ်န့ၣ်လီၤ. တဲဝဲဒၣ်လၢတရူးကဟ့ၣ်ဝဲဒၣ် BGF တၢ်သိၣ်လိ ခီဖျိလၢ အဝဲဒၣ်ယိၤ အတၢ်ဒီၣ်တဲာ်ဖၠးတဲာ်ကွံာ်ဝဲဒၣ်သိချါ တၢ်လၢအလိၣ်သ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်န့ၣ်ဒုး ဒ်သိးဒီးတၢ်ကစီၣ်လၢကွဲးဃာ်ဝဲဒၣ် ယတဲပၠးဂ့ၤတံၤသကိးသ့ၣ်တဖၣ်လီၤ. ဒီးတၢ်ဆၢကတီၢ် 27 ဘျဲၣ်ဘျဲၣ်အတီၢ်ပူၤလၢ အဝဲ BGF မၤထူၣ်ဖျဲးထီၣ်ပှၤကညီသ့ၣ်တဖၣ်အံၤန့ၣ်ဒီး ခဲလၢာ်န့ၣ် ပှၤ 7141 ဂၤ ဟဲဝဲဒၣ်လၢကီၢ် 28 ဘ့ၣ် ပှၤ 7141 ဂၤအံၤန့ၣ် ကဲဝဲဒၣ်တရူးခဲလၢာ်န့ၣ် 4680 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ကွဲးဃာ်ဝဲဒၣ်ထဲထဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်တခါအံၤန့ၣ်ဒီး တၢ်ဂ့ၢ်လၢပသ့ၣ်ညါဘၣ်န့ၣ် တရူးလၢအအိၣ်ခိးက့ၤလၢအထံအကီၢ်န့ၣ် သံကွံာ်ဝဲဒၣ်တဂၤလံ. ဝံၤဘျီန့ၣ် တၢ်အ့ၣ်လိာ်ဆိးက့လိာ်ကဲထီၣ်ဝဲဒၣ် လၢပှၤလၢဘၣ်တၢ်မၤထူၣ်ဖျဲးထီၣ်အီၤသ့ၣ်တဖၣ်အကျါလံ. ဝံၤဘျီန့ၣ်ဒီး တၢ်အီၣ်တၢ်အီအပှ့ၤသ့ၣ်တဖၣ် အလုၢ်အပှ့ၤ တၢ်အံးထွဲကွၢ်ထွဲအလုၢ်အပှ့ၤသ့ၣ်တဖၣ် ကၢကဒၢလီၤကျိၣ်လီၤစ့ရးမးလံ. ဝံၤဘျီန့ၣ် ဆူမဲာ်ညါတခါန့ၣ် တရူးကဟ့ၣ်ဝဲဒၣ် BGF တၢ်သိၣ်လိ ဖဲယိၤဖၠးတဲာ်မ့ၣ်အူဖးဆါဒီးသိသ့ၣ်တဖၣ်ဝံၤအလီၢ်ခံန့ၣ်လီၤ. အဝဲအံၤန့ၣ် မ့ၢ်တၢ်ဂ့ၢ်လၢပမၤလိဘၣ် လၢတၢ်ကစီၣ်တခါအံၤအပူၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.